ဒီပုၢ်ဝဲၢ်ကညီဖိကိးဒံကိးဂၤဒဲး, အဝဲဒၣ်တၢ်ဂၢၢ်ဒီနံၤလီၤမၤသး တၢ်မုၢ်ဟဲထီၣ်ပျၢ်လီၤလၢာ်ထီၣ်ဒိၣ်ဆံးဒီး, ယအိၣ်ယဃုဃုတၢ်ကစီၣ်တဂၤဒီး, ယအိၣ်တမုာ်ကဲဘၣ်နၤဒီး ဟဲဃီၤဟးလၢ ကၠီသ့ၣ်ဃံၣ်အိၣ် တမ့ၢ်တၢ်ဂၤယဲၢ်ဘၣ် ကၠီဃံၣ်ဟဲဟးလၢနအိၣ်န့ၣ် လီၤတဲာ်ဘၣ်ဒ်သိးယကွၢ်တၢ်ကစီၣ်န့ၣ် ပှၤယခိၣ်နူာ်ဘံဘူလဲၣ်ကၠီ, ဘံဘူဘံဘူ ကွၢ်ဘံဘူ, ဒီးတၢ်လဲၤထီၣ်လဲၤထီဒီး အါမးတဘၢဘၢန့ၣ်ညါဒီး တၢ်အ့ၣ်လိာ်ဆိးက့ဒီးအရးမးတဘၢဘၢန့ၣ်ညါ တၢ်ထီဒုၣ်ထီဒါဒီးအရးက့ၤ, ဒီးတကးဒံးဘၣ်ဒီး မ့ၣ်အူအီၣ်ကတၢ်လၢ California န့ၣ်, ပှၤဒၢးပှၤလီၢ်အူထီၣ် ဒီးသးသမူလုၢ်ဒိၣ်ပှ့ၤဒိၣ်ဒီးလီၤဆီဒီး ပတဲယလဲၣ်ဒီး ပှၤတၢ်ထူးတၢ်တီၤသ့ၣ်တဖၣ်န့ၣ်နီၤ, ယတဘၣ်ဒီးတၢ်လဲၤထီၣ်လဲၤထီကိၤမးခါအံၤ, ဒီးယကဟဲသံဒီးသံကွၢ်ကွၢ်နၤ ယဆိကမိၣ်သးလၢတၢ်ကတဲလၢယတဲလီၤတၢ်ကစီၣ်မုၢ်ဂီၤတခါ, ဘၣ်ဃးလၢ AI, AI စံးတၢ်န့ၣ် အဝဲဒၣ် ပတဲမးပှၤကညီအခိၣ်နူာ်လၢအတ့ထီၣ်ဝဲဒၣ်မၢမၤခဲးန့ၢ်တၢ်လၢအဂီၢ်, လၢယနၢ်ပၢၢ်ဒ်သိးလီၤ robot မတၤသ့ၣ် အခိၣ်နူာ် စဲးယိးသ့ၣ်မး, ဒ်သိးခဲခါအံၤ ဒ်သိးလၢ အဝဲထံချၢကီၢ်ချၢတရူးအကီၢ်န့ၣ် အဝဲဒၣ် အတြီလီၤဝဲဒၣ် AI တၢ်ဂီၤဖိတဒုန့ၣ် အခိၣ်နူာ်န့ၣ် တၢ်ဟးပီၢ်ခံဒီး ဆူလၢအခိၣ်နူာ်ပူၤလၢ အကထိ မွဲထါအကွဲး သ့ၣ်တဖၣ်န့ၣ် ဖၢနုာ်လီၤန့ၢ်ဝဲဒီး အတၢ်ဟးန့ၣ် တၢ်ဒီသဒၢအီၤဒီး ပှၤမ့ၢ်မၤအကစၢ်မုၢ်ကလဲၣ်ကလဲၣ် အဝဲသရဲးဝဲဒၣ် ပှၤထိတနၢၤဒီး တၢ်ဝဲစုထးခီၣ်ထးလဲၣ်လဲၣ်ဒီး အဃိန့ၣ် တၢ်လၢ AI န့ၣ် ယဲယအဲၣ်ဒိးသံကွၢ်နၤမ့ၢ် လၢနတၢ်လဲၤထီၣ်လဲၤထီလၢ 2025 သ့ၣ်တဖၣ်အံၤ AI လၢနတၢ်နၢ်ပၢၢ်ဖီခိၣ်လၢ ဒ်သိးလၢကညီဖိကနၢ်ပၢၢ်ဝဲခဲလၢာ်ခဲဆ့ ဒီးပှၤလၢအဟ့ၣ်ဂံၢ်ဟ့ၣ်ဘါယၤဒူၣ်န့ၣ် နကဲတဲဝဲ AI လၢနတၢ်နၢ်ပၢၢ်ဖီခိၣ်မ့ၢ်မတၤဒုလဲၣ် ဟ့ၣ်နၤတၢ်ဆၢကတီၢ် ဒ်သိးယဟဲ interview နၤလီၤ. မ့ၢ်ဝဲ သ့ဝဲဒီး တၢ်လၢပှၤကိးဝဲဒၣ် AI တခါန့ၣ် ပကတဲမးယဲလဲၣ်နီၤ, ပကတဲမး တၢ်လၢပတထံၣ်ဘၣ်နီတဘျီဘၣ်နီၤ, ပတထံၣ်နီ ပနၢ်ဟူဘၣ်ဃီလီၤနီၤ, ပတထံၣ်နီတဘျီဘၣ် ပမ့ၢ်ကတဲမးလၢဒ်သိး တၢ်ဝံတၢ်နါ တၢ်မုၢ်တၢ်ဃၢ်တခါဒီးပတဲသ့, မ့ၢ်ဒီးနတဲတၢ်န့ၣ် တၢ်ဝံတၢ်နါတၢ်မုၢ်ဃၢ်တခါပတဲသ့ ဘၣ်မနုၤ တၢ်မုၢ်ဃၢ်န့ၣ် ပသ့ၣ်ညါလၢ ပနၢ်ဟူလၢအမံၤလီၤ, တထံၣ်မိၢ်ပှၢ်ဘၣ်, ထံၣ်မိၢ်ပှၢ်ဘၣ်, တၢ်ဝံတၢ်နါပတထံၣ်နီတဘျီဘၣ်, ဒ်သိးလၢပှၤ จินตนาการ န့ၣ်ဘျီ ပှၤဟဲက့ၤထုးထီၣ်က့ၤဝဲဒၣ်, တၢ်သ့ၣ်တဖၣ်ဒ်သိးအမိၢ်ပှၢ်လၢပကထံၣ်ဘၣ်က့ၤခါ, တၢ်ခဲလၢာ်ဒ်သိး နဆိကမိၣ်ဝဲတၢ်ဂီၤဖိဒုး ပှၤတ့ထီၣ်ဝဲ ပှၤမၤန့ၢ်လၢ AI ခါန့ၣ် အဝဲဒၣ်အကၠီဒုတဘ့ၣ်န့ၣ်ဒီး ပှၤတနၢၤပျုၢ် အစုအခီၣ်ပှၤတ့ အမိၣ်သးထိတၢ်ထိနီၤ, အမိၣ်သးခးတၢ်ခးနီၤ, အမိၣ်သး 5G တၢ် 5G အယၤထီၣ်ဝဲလဲၣ်, လၢ 5G အဂ့ၢ်န့ၣ် အအိၣ်ခဲလၢာ်လီၤ AI န့ၣ် အအိၣ်ဝဲသု, အမ့ၢ်တအိၣ်ဘၣ် ခါန့ၣ် ဝဲတနၢ်ထီၣ်ဒိၣ်လံ, န့ၣ်ဒီး အခိၣ်မ့ၢ် จินตนาการ န့ၣ် ဘၣ်မနုၤအဃိလဲၣ် တၢ်သ့ၣ်တဖၣ်န့ၣ် တၢ်လၢပတထံၣ်ဝဲန့ၣ် ဒ်သိးပကထံၣ်ဝဲက့ၤအမိၢ်ပှၢ်န့ၣ် ပဟဲက့ၤထုးထီၣ်က့ၤဝဲ AI န့ၣ် အဝဲယုၢ်ဝဲမံၤလၢ AI န့ၣ်လီၤ, အဃိဒၣ်န့ၣ် အဝဲအပူၣ်န့ၣ်ဟဲသးယါန့ၣ်မး, တၢ်တဲပြဲၢ်န့ၣ် ထံၣ်အမိၢ်ပှၢ်လီၤ ထံၣ်နီတဘျီဘၣ်, တဲပြဲၢ်မိၢ်ပှၢ်ထံၣ်ဘၣ်, တၢ်မုၢ်ဃၢ် ထံၣ်ဧါ, အလီၢ်ပှၤဒုးပသ့ၣ်ညါမး, ဝဲပဘၣ်ဘၣ်လီၢ်ပှၤတရူးသ့ၣ်တရူးဝၣ်ဒီး မၤပျံၤပှၤန့ၣ်, အဃိဒၣ်န့ၣ်ဒီး အဃိဒၣ်န့ၣ် တၢ်လၢ AI န့ၣ် အမိၢ် ဒ်သိးတၢ်ဝံတၢ်နါတၢ်မုၢ်တၢ်ဃၢ်အမိၢ်ပှၢ်န့ၣ် အဟဲကဲသးဖဲ AI န့ၣ်လီၤ, အဝဲန့ၣ်ဟဲကဲသးဖဲန့ၣ်န့ၣ် မ့ၢ်ယန့ၢ်ခီဒီး ပမ့ၢ်တဲလိၤလိၤ ပှၤလၢအလီၤပျံၤကတၢၢ်လၢပှၤဟီၣ်ခိၣ်ဖိဃီမး တ့ထီၣ်တၢ်ဖးသ့ၣ်ညါန့ၣ်, ဒီးယတဲနၤမုၢ်တနံၤန့ၣ် ပှၤဟီၣ်ခိၣ်ဖိအတၢ်ဘၣ်တ့အကစၢ်က့ၤဂဲၤဝဲတန့ၢ်ဘၣ်အိၣ်ဒံး, မ့ၢ်ဧါ, မ့ၢ်ဝဲ, အတၢ်ဘၣ်တ့လၢကစၢ်လီၤမုၢ်တနံၤန့ၣ် အတၢ်ထူၣ်ဖျဲးဝဲန့ၣ် အဝဲမၤတန့ၢ် ဖီၣ်က့ၤဝဲတန့ၢ်လီၤအိၣ်ဒံး, တၢ်ဘၣ်တ့နီၤ ပှၤသူၣ်ဂဲၤကတၢၢ်န့ၣ် ဟီၣ်ခိၣ်အခၣ်န့ၣ် မ့ၢ်ဒၣ်နၤပှၤဒ်ဧါ, ပှၤသူၣ်ဂဲၤပှၤ ပှၤတ့ထီၣ်တၢ်ပှၤ ပှၤမၤတၢ်ပှၤလီၤ, ဟီၣ်ခိၣ်အခၣ်လၢအကတၢၢ်, ဒ်သိး AI န့ၣ်, ဒ်သိး AI န့ၣ် တဲဒီးဒိ ပှၤဟီၣ်ခိၣ်ဖိဒ်နၤဒ်ပှၤ မ့ၢ်တတ့ထီၣ်ဘၣ် အဟဲကဲထီၣ်သးသ့ယါလဲၣ်, သ့ဘၣ်, နၤသ့ၣ်န့ၣ် ဘၣ်စံးဘျုးဘၣ်တမျိုးအံၤလီၤ, တၢ်လၢ AI န့ၣ် မ့ၢ်သ့မ့ၢ်ဘၣ်န့ၣ်မ့ၢ်နီၤ, ယစ့မ့ၢ်အိၣ်ယဲ ယပှ့ၤမ့ၢ် ယမိၣ်သးပှ့ၤန့ၢ်တခါအံၤ, နမိၣ်သးပှ့ၤ ယမိၣ်သးပှ့ၤန့ၢ်ဝဲဒၣ် AI ဖဲအတၢ်တဘ့ၣ်လၢအခိၣ်နူာ် အမၤတၢ်တဘ့ၣ်န့ၣ် ယမိၣ်သးပၢန့ၢ်ယမဲာ်ချံပူၤဒီး လၢန့ၣ်ဃီ, အအိၣ်လံဒီး ကၠီခံ, လၢအမဲရကၤတၢ်အိၣ်လံ, မ့ၢ်, အိၣ်လံ, ယကပၢနုာ်လီၤလၢယမဲာ်ချံပူၤ, တုၤလၢကွၢ်က့ၤယမါလီၤဂာ်တၢ်ဖိညီနၤ နကွၢ်က့ၤနမါတလီၤဂာ်လဲၣ် နမါလီၤဂာ်လၢတၢ်ဖိညီ, လီၤဂာ်တၢ်ဖိညီ, မၤဘူးဘူးဝဲသ့ၣ်န့ၣ်, အဝဲဒၣ်ဘျီဝံၤဘျီန့ၣ် ကသုးကသုးပလဲကသးလၢအသီတခါဘျီညါ, ဘျီန့ၣ် အမုၣ်ကနီၤဖိစီဆှံဒံးအီၤလၢ ဆိကမိၣ်ထီၣ်သးလၢဂီၤထံးလီၤမးဒၣ်, AI အတၢ်မၤကဲထီၣ်လံလဲၣ်န့ၣ်န့ၣ်, အဃိဒၣ်န့ၣ် ယဲဒၣ်န့ၣ် ယအဲၣ်ဒိးန့ၢ်မးတၢ်မ့ၢ် တမ့ၢ်သးပှၤဒုးအမတီၢ်ဒုး တဘၣ်လိာ်ပှ့ၤဘၣ်တၢ်ဒ်န့ၣ်မ့ၢ်ဧါ, ဒီးပပှ့ၤတန့ၢ်ကလိာ်ဘၣ်, ဒီးအဃိန့ၣ် တဘၣ်လိာ်ပှ့ၤဘၣ်န့ၣ်, ထဲမီၢ်ဖိခီၣ်ရ့ၣ်ဘဲန့ၣ် ကလဲၤဒၢနယၤနၤ တၢ်လၢသပီလီၤ တၢ်ကီတၢ်ခဲအိၣ်ဒံး, တၢ်ကီတၢ်ခဲ အဃိဒီး OK နီၤ, ယဟဲကျ့ခိၣ်နူာ်ဒီးကၠီသ့ၣ်ဃံၣ်, အဝဲဒၣ် ယဆိကမိၣ်သးအဝဲတၢ်လဲၤခီဖျိအါမး အိၣ်ဘၣ်လၢဝ့ၢ်ဘီကိးပူၤဒီး ယံာ်လံဆၢဖိသၣ်ခွါဒီး ယံာ်လံခါအံၤ အဝဲမ့ၢ်က့ၤပှၤတဂၤလၢ အသူၣ်ထီၣ် တဲယၤလဲၣ် တၢ်နံၤကမှံသနၢၣ်လၢ YouTube channel ပူၤ, ဒီးပသးခုဒိၣ်မးစ့ၢ်ကီး လၢပ အိၣ်တယံာ်လိာ်သးက့ဘၣ် အိၣ်မ့ၢ်ယံာ်ဒုးတဖ့ၣ်ဘၣ်နဲၣ် တဲလၢ AI နီၤ ခဲခါအံၤ ယသကိးတဂၤ ပုၢ်ဒ့ဒါဂ့ၤ ဟ့ၣ်ယၤ ယိၤဘ့ၣ်န့ၣ် ယကျဲးစၢးယူၤလိလဲၤကိၢ်ဒီး ယွၤဆိကမိၣ်ယဟဲကွၢ်ကၠူၣ်ကၠီသ့ၣ်ဃံၣ်ဒံးဧါ, တၢ်န့ၣ် AI ယဲလီၤ, တၢ်မ့ၢ်တၢ်ပဘၣ် control လၢစုမး, နီၢ်ကီၢ်န့ၣ် မ့မ့ၢ်လၢတၢၤလီၤအခိၣ်နူာ် မူမူနီၢ်နီၢ်န့ၣ် ကၠီသ့ၣ်ဃံၣ်အိၣ်ဖဲလဲၣ် ကစၢ်ယူၤဒၣ်ဝဲ ဝဲဒၣ်န့ၣ် ယ control တဘၣ်ဒီး လဲၤဝဲလဲၤဟဲဃီၤတလၢကၠီသ့ၣ်ဃံၣ်ဟံၣ်ဒီး ယဒၢးဒီးကၠီသ့ၣ်ဃံၣ်အဒၢးဒုးဘၣ်ဒီးကအိၣ်ဝဲ 1 ကံလိယဲၢ်သၢ မ့ၢ်ဒွးလၢ ဘၣ်စၢၤ အဝဲလဲၤခွံဝးဝဲဒၣ်လၢပှၤဒၢးခိၣ်န့ၣ် ပှၤဒိယၤတကဲဒီး ကၠီကပ့ၤဆါ ဆိကမိၣ်သးဒ်လဲၣ်တဲဝဲ OK မ့မ့ၢ်ဒ်န့ၣ်အအံၤန့ၣ် တၢ်ကူၣ်ဘၣ်ကူၣ်သ့ခါအံၤန့ၣ် အါဒိၣ်မးနီၤ ဘၣ်ဃးလၢ နမၢအပီၣ်တခံဒီးပီၣ်တခံ ခါခါအံၤန့ၣ် ပှၤသူဝဲပတီၢ်တုၤလၢ ကူၣ်ဖးနီၤ မ့ၣ်အူကဲၤထီၣ်တဂီၢ်န့ၣ် ပှၤကညီဖိလဲၤနုာ်တန့ၢ်ဘၣ် ပှၤခိးခးပံထံ ပှၤပျၢ်လီၤ AI ဝဲဟးဒ်သိးထွံၣ်န့ၣ် လဲၤတီထီၣ်ပှၤကညီလၢအကျိခိၣ်န့ၣ် ဟဲက့ၤကၠီ အဝဲဒၣ်န့ၣ်မ့ၢ်တၢ်လဲၤထီၣ်လဲၤထီ ဆိကမိၣ် ဒ်အံၤမး မုၢ်ကီၢ်နတဲလံနီၤ နပှ့ၤမ့ၢ်န့ၢ်အဒိန့ၣ် နပှ့ၤမ့ၢ်န့ၢ်န့ၣ် နကသူလၢတၢ်ကဲဘျုးအဂီၢ်လၢနကစၢ်ဂီၢ်န့ၣ် အဝဲဒၣ်ယသံကွၢ်ဘၣ်နၤခံခါ တၢတခါန့ၣ် မ့ၢ်ဝဲဒၣ်လၢတၢ်ဖံးတၢ်မၤလၢကဘၣ်စၢၤထီၣ်နဂံၢ်နဘါအဂီၢ် ခံခါတခါန့ၣ် လၢနနီၢ်ကစၢ်ဒၣ်ဝဲအသနၢၣ်အဂီၢ် နကဃုထၢလၢ အမၤစၢၤနၤတၢ်ခံကပၤန့ၣ် ဖဲလဲၣ်တကပၤယဲလဲၣ် တဒုတဒုန့ၣ် ယဆိကမိၣ်န့ၣ်ဒုး ယကတဲယၤလဲၣ် ယပှ့ၤမ့ၢ်န့ၢ်စ့ၢ်ကီးန့ၣ် ယကဃုဒၣ်လၢအဝဲဒၣ်လၢယကပၤ ယအိၣ်လၢယဂီၤထံးတပၤဘၣ် လၢနဂီၤထံးတပၤ လၢဂီၤထံးတပၤ ဘၣ်န့ၣ် ဘၣ်ဃးလၢတၢ်ဖံးတၢ်မၤ ယမၤသ့လီၤ ဒ်သိးလဲၤကျီသ့ၣ်ကျီဝၣ်ကူးဘု ကျီနီၣ်ဖဲးဃုာ်နမၤသ့ကျီ အဝဲဒၣ်ဆှံဖံဒါနီၤ ဆှံဖံဒါ နတဲဝဲဒ် ယကစၢ်မၤသ့လိာ်သးဒ်န့ၣ် အဝဲခါန့ၣ် ယပှ့ၤမ့ၢ်န့ၢ်န့ၣ် ယကဒုးအိၣ်လၢယဂီၤထံး ဘၣ်ဘျီယလဲၤတၢ် ယလဲၤ ကျီသ့ၣ်ကျီဝၣ်မးနီၤ ကျီသ့ၣ်ကျီဝၣ်ယဟးက့ၤန့ၣ် တၢ်ကဘှံးသး တၢ်ဘှံးလီၤ ယမံနီၤဃဲမ့ၢ်ယၤ ယမံနီၤဃဲဘျီန့ၣ် အဝဲဒၣ်ကီၤလၤဝဲတဲဒၣ် I can't afford it, I can't afford it န့ၣ်ဒီး ယကမၢဘံးယၤမး ဘံးနၤက့နၤနီၤ ဘံးယၤက့ I can't afford it တဘျီတခီၣ်ဒီး အဝဲဒၣ်ကတဲမၤဒ်လဲၣ် အသရၣ်မုၣ်ပှၢ်မ့ၢ်တအိၣ်ဧါမး အဝဲဒၣ် lady curse အဝဲန့ၣ် lady curse ဒီးနကယၤဘၣ်လီၤမ့ၢ် ယၤဘၣ်လံ ယၤဘၣ်လံ advice, advice, advice ဝဲဒၣ်ကိးထံခါ ယအဲၣ်ဒိးမၤန့ၣ်ကခါ ဘၣ်မနုၤပဝဲဒၣ်အခါဘျီ ပနီၢ်သးပှၢ်ထီၣ်လံ ပနီၢ်သးပှၢ်ထီၣ် နီၢ်သးပှၢ်ထီၣ်န့ၣ် တဲဒိတၢ်ဖံးတၢ်မၤခံခီယၢ်ပၤန့ၣ် ပကလဲၤကျီတၢ်အံၤ ပဟးက့ၤလၢဒီး ပကဘၣ်ဟူးဘၣ်ဂဲၤအံၤ မ့ၢ်ခံခီယၢ်ပၤန့ၣ် ပကလီၤဘှံးခံပၤလၢာ်လီၤ. ဒ်သိးပတလီၤဘှံးန့ၣ် အဝဲဒၣ်ပဃ့တၢ်မၤစၢၤလၢ Lady Conference လီၤန့ၣ်မး ကီၤလၤဝဲဒၣ် Lady Conference and the Florence Fog တၢ်တခါန့ၣ် အဝဲလဲၤသးယါန့ၣ် 5G န့ၣ် တၢ်ပမ့ၢ်တဲလိၤလိၤဒီး အကလဲၤသးယါန့ၣ် တဲယါန့ၣ် နီၣ်ဘၣ်လၢပသုးသကိးအိၣ်တဂၤနၤဧၢ, နာ်က့ဟီဒုးဆဲးကျိးအါလၢတဖီၣ်ယဖိအါအါလၢၤဘၣ် ဘၣ်ဒီးတၢ်တချုးက့ဘၣ်, မ့ၢ်ဝဲ မ့ၢ်ဝဲ ထံၣ်လိာ်သး ထံၣ်လိာ်သးဖဲနံၣ်ထီၣ်သီလၢပလဲၤအိၣ်သကိးဖဲလါထီၣ်တသီတဘျီ, ယသကိး ပသကိးတဂၤန့ၣ် ပှ့ၤဘၣ်မ့ၤပှ့ၤဘၣ်သၣ်ဘၣ် တဲနာ်က့ဒီပုၢ်ဝဲၢ်သ့ၣ်ညါဘၣ် ယဆိသးလၢကြၢးဘၣ်လၢအမၤဝဲ AI လၢ အဒိၣ်တၢ်ဒ်သိး ဒိၣ်တၢ်ဂ့ၤ, ဒ်သိးအနီၢ်ကစၢ်ဒၣ်ဝဲ အတၢ်အဲၣ်တီန့ၣ်လီၤ, အိၣ်ဒၣ်ဝဲလၢကပာ်ဝဲဒၣ်ကကိညါက့ၤ, မ့တမ့ၢ်ဘၣ် အိၣ်ဝဲတသ့အိၣ်ဝဲတဘၣ်တယုၢ်သး ပဖိးစလီၤက့ၤ Facebook ဒီးန့ၣ်န့ၣ် ကယၤက့ၤတၢ်တဘၣ်လၢတၢ်တီၤန့ၣ်, တၢ်တဂၤန့ၣ် သ့ၣ်ညါကန့ၣ် နပတပှ့ၤဘၣ်မံၤသၣ်ဘၣ်. နသ့ၣ် ဖဲနတဲထီၣ်အခီၣ်ထံးယဲန့ၣ် ယကယၤဘၣ်လီၤမး, မ့မ့ၢ်တၢ်မ့ၢ်ယကလံၤဒၢန့ၣ် အသီၣ်တုၤလံ, အဖီၣ်တၢ်ကလုၢ်န့ၣ်, တၢ်ဖျၢၣ်န့ၣ် ယကယၤဘၣ်လံ, အဃိဒၣ်န့ၣ် ဘၣ်ဃးလၢပှၤထီၣ်ဒုးလၢခိၣ်ပှၤတဲဝဲဒၣ်ဒ်ဧါ, တဘၣ်အိၣ် ဘၣ်အိၣ်မုၣ်ကနီၤ ပှၤအိၣ်ကၠီပှၢ်တဂ့ၤ. ပဟဲထီၣ်ဒုးလၢခိၣ် ပဘၣ်မၤလီၤအချံအသၣ်မ့ၢ်ဧါ, ပသၢပစၢၤကဘၣ်အိၣ်လီၤ. အိၣ်မုၣ်ကနီၤပှၤအိၣ်ကၠီပှၢ်တဂ့ၤ. ဘၣ်ဆၣ်သနာ်က့ နမ့ၢ်အိၣ်န့ၣ် အိၣ်လၢတၢ်သူၣ်မံသးမုာ်မ့ၢ်ဧါ, အိၣ်တၢ်သူၣ်မံသးမုာ် အိၣ်ကလီလီယါန့ၣ်တဂ့ၤ. တဂ့ၤဘၣ်. နီၣ်ဘၣ်က့ၤလၢ AI လီၤန့ၣ်, မ့ၢ်မ့ၢ် နီၣ်ဘၣ်က့ၤလၢ AI လီၤန့ၣ်, AI အတၢ်မၤဂ့ၤ အတၢ်မၤစၢၤ အတၢ်မၤဝါန့ၣ် အအိၣ်ဒီဒူၣ်ဖဲန့ၣ်န့ၣ်နီၤ, အအိၣ်အမ့ၢ်လၢအမျိုး အအိၣ်အကလုာ်လၢအကလုာ် တၢ်လၢ AI အခီပညီ မ့ၢ်တအဲၣ်ဒိးစူးစးဒီးပှၤဖိဒံဖိသၣ် မ့ၢ်တအဲၣ်ဒိးအဲၣ်ဖိအဲၣ်ဝၤ အဲၣ်ဖိအဲၣ်မါဘၣ်န့ၣ် AI န့ၣ် ခဲအံၤန့ၣ် အဝဲမၤလၢပှဲၤန့ၣ် တၢ်လိၣ်ဘၣ်အိၣ်နီၤ, န့ၣ်နီၤ, အလၢပှဲၤဝဲန့ၣ်, အမၤလၢပှဲၤန့ၣ်. OK မ့မ့ၢ်ဒ်န့ၣ်ကၠီဃံ, ပဟဲအိၣ်တကိးနၤလံဒီး ယဆိသး ယ bro တဂၤ, ပုၢ်ဒ့ခွါ လီၤလိၤဘၣ်လၢပုၢ်ဒ့ခွါမး, အဝဲဒၣ်န့ၣ် တဂၤဃီလၢအမၤသကိးတၢ်ဒီးယၤန့ၣ် တၢ်ကစီၣ်မ့ၢ်အိၣ်ဒီးအဝဲ မၢ တၢ်မ့ၢ်ကနၣ်တၢ်ကစီၣ်တခါအံၤ ကြၢးတဲလၢကညီကျိာ်လီၤန့ၣ် အဝဲကျဲးစၢးဆှၢန့ၢ်ယၤလီၤ. နာ်က့ယတယၢၤထီၣ်အမံၤယဲဘၣ်, အန့ၣ်ယကနၣ်နသ့ၣ်ညါသၢ လၢအဝဲ KND န့ၣ် ယတၢ်ကစီၣ်တၢ်ဂီၤမူသ့ၣ်တဖၣ်န့ၣ် အဃိသတးန့ၣ် ပှၤနကၠီပှၢ်န့ၣ် နဟ့ၣ်ကူၣ်ဝါတစဲးဖိ ယအဲၣ်ဒိးကနၣ်ပျးဝဲစဲးဖိဒီး တၢ်ဟ့ၣ်ကူၣ်ခါအံၤန့ၣ် ဘၣ်ယၤသးဟးဂီၤဘၣ်လၢမုၣ်ကနီၤဃိအိၣ်တဘျီခံဘျီလံ. န့ၣ် တသ့ၣ်ညါယဲဘၣ်န့ၣ် တၢ်မၤသးဒ်သိးလၢ အဝဲတၢ်တရ့ဒိၣ်လၢလၢအဂီၢ်ဘၣ်န့ၣ်ဒ်ဧါ, ဟ့ၣ်နၤတၢ်ဆၢကတီၢ် နမ့ၢ်သ့ၣ်န့ၣ် ယကတဲယၤလဲၣ်နီၤ ဒ်သိးအဝဲဒၣ် ပကကိးမးလၢပုၢ်ဒ့တဂၤနီၤ, ပုၢ်ဒ့တဂၤန့ၣ် ကတဲမးယၤလဲၣ်နီၤ တၢ်အခါအံၤ media ခံခါန့ၣ် ပိာ်မုၣ်နာ်က့ အတၢ်အဲၣ်န့ၣ် အတၢ်ဂၢၢ်တၢ်ကျၢၤတအိၣ်ဘၣ်ဒ်သိး media ယဲလီၤ. Media န့ၣ် တနံၤတနံၤန့ၣ် လဲၤကနၣ်ပှၤလၢ Facebook န့ၣ် အသီၣ်ကထုး, မ့ၢ်အသီၣ်အထီအိၣ်သီၣ်ကျၢၤလီၤ အသီၣ်အမံၤလၢအမံၤ, ပိာ်မုၣ်ဘၣ်ဆၣ်နာ်က့ နအဲၣ်ဘၣ်အခါန့ၣ် အဒ်သိးလၢ အဝဲဒၣ်နအဲၣ်ဘၣ်ပိာ်မုၣ် media လီၤ. ပိာ်မုၣ်အတၢ်အဲၣ်န့ၣ် တၢ်ဂၢၢ်တၢ်ကျၢၤတအိၣ်ဘၣ်, အဒ်သိးသ့ၣ်လီၤန့ၣ် ကဟူးက့ၤက့ၤ, အဃိဒၣ်န့ၣ် ဘၣ်မနုၤအဃိလဲၣ်, အတဲဂီၢ်နၤ အတဲနၤဒီးကအိၣ်ကကျၢၤလၢနၤလီၤ. အဝဲန့ၣ်ဘဲဖိတလိၤလီၤ. ကလံၤအူဖဲးအဝဲဒ်အံၤဒီးလံ. သးတဂၢၢ် ကလံၤအူဖဲးအဝဲဒ်ဒၣ် ဘၣ်ဘၣ်အဝဲကလံၤအူကတၢၢ်ဒီး အဝဲလဲၤကတ့ၢ်ထီဂၤလၢန့ၣ်လိၣ် အဆိကမိၣ်တၢ်လိၣ်ကဂၢၢ်လံတဂၢၢ်ဒီး မ့ၢ်တုၤလၢအနီၤလၢကၢၢ်ကပၤဖးဒိၣ်မး ဘၣ်ဃးအဝဲတၢ်ဂၢၢ်ဂၢၢ် ဘၣ်မနုၤအဃိကၢၢ်ကပၤဖးဒိၣ်လဲၣ်, မ့ၢ်တိၢ်ဝဲဃုာ်လၢပှၤသ့ၣ်ခိၣ်မီၤဃးလၢ ကျိအိၣ်စ့အိၣ်တလၢအီၣ်တစှၤ ဘၣ်ခၢၣ်အဝဲကဂၢၢ်ဖဲန့ၣ်သ့ၣ်, မ့ၢ် အဃိန့ၣ် မိၢ်နၤမိၢ်ပှၢ်န့ၣ် ဒ်သိးလၢကတဲယၤလဲၣ် အတၢ်ဂၢၢ်တၢ်ကျၢၤလၢပှၤတအိၣ်ဘၣ်. အဃိဒၣ်န့ၣ် အဃိဒၣ်န့ၣ် ဒ့ဖိတဂၤန့ၣ် ယအဲၣ်ဒိးတဲန့ၣ် သးဆံးတဂ့ၤ မ့ၢ်ဧါ. ပိာ်မုၣ်မ့ၢ် ပိာ်မုၣ်တၢ်အဲၣ်လၢနၤမ့ၢ်ဂၢၢ်ကျၢၤ သးဆံးတဂ့ၤ. AI အတၢ်မၤအိၣ်ဒီဒူၣ် အခါအံၤန့ၣ် ယတဲနၤနီၤ, AI အတၢ်မၤန့ၣ် ဖဲတၢ်အူဖိဖျၢၣ်လီၤ. နအူဒီး နအူမ့ၢ်တကဲဝဲ နမၤလၢပှၤသွဲထီၣ်မီၤတပိာ်ကလံၤန့ၣ်, ဖျိဖျိဖျိန့ၣ် ကဲထီၣ်မ့ၢ်ပှၤညီဒီဂၤန့ၣ် နပှ့ၤန့ၣ်လၢတဲဘ့ၣ်လၢမီၢ်ကံၤလိန့ၣ်, နလဲၤဆီၣ်ပကဲ အတဲထီၣ်သ့ အတဲသ့အကိးသ့ အကိးသ့ အကိးသ့, နလဲၤဆီၣ်အဖဲကဲ နမ့ၢ်မၤလၢနနူပံၤဒ်ဝဲကိးတညီကဲ နမ့ၢ်လဲၤလၢအဂၤလိၣ်ဒီးကသီ အဃိဒၣ်န့ၣ် တၢ်မၤန့ၣ် အဂ့ၤအဘျီတက့ၢ်အဃိ, နဒ်သးဆံးပုၢ်ဒ့ကၠီတဲနီၤ, ကၠီဟ့ၣ်န့ၢ်နၤကျဲတဘိန့ၣ် မ့ၢ်တၢ်တခါလၢ အဘၣ်ဂီၤတၢ်မ့ၢ်အခါန့ၣ် ကတဲပလီၢ်ဘၣ်က့ၤနၤ, သူၣ်တလီၤလီတဖျါတၢ်လၢၤဘၣ်, အခါ တၢ်တလီလၢၤဘၣ်, တၢ်တလီလၢၤဘၣ်, လၢညါန့ၣ် ပှၤမၤဒ်သိးပှၤမ့ၢ်ဂဲၤလိာ်ကွဲတဘၣ်ပူၤဘၣ်ကျဲဘၣ်န့ၣ် အဝဲဒၣ် သူၣ်လီၤလီဖျါသ့ၣ်ကါဝဲဃံထံဧါ, ခါအံၤတလိၣ်လၢၤဘၣ်နတဲနီၤ. ဒီးလၢညါခါတဲနၤ ထဲကစၢ်ထွံၣ်လၢကစၢ်န့ၣ် နအဲၣ်ဒိးတၢ်န့ၣ်လဲၤဖူလဲၤအခံကိလီၤဝဲ လီၤကဖျါနၤ ပှၤတဲနၤ, ပှၤသးပှၢ်တဲနၤ, ပှၤသးပှၢ်တဲဝဲန့ၣ်ဒီး ပထွံၣ်လၢပကစၢ်လၢပအဲၣ်ဒိးမ့ၢ်ဧါ, ပလဲၤဖူလဲၤအခံကိ အဆိကမိၣ်လၢပကလဲၤဖီၣ်ဆွံၣ်တၢ် အဃိ ပှၤသးပှၢ်လၢယၤအတၢ်ဒုးအခါန့ၣ် media က့ၤကိးတက့ၢ် အဝဲဒၣ်လီၤဖျါတၢ်တအိၣ်လၢၤဘၣ်နီၤ. ကၠီဃံဘၣ်ဒီး တၢ်ဒုးန့ၣ် အလီၤစှၤဘျီ တၢ်မုၢ်လံၤမုၢ်ဃါဒိၣ်န့ၣ် အဝဲဒၣ်ပျံၤတၢ်ယဲနၤ. တၢ်ဒုးလီၤစှၤ တၢ်ဒုးလီၤစှၤန့ၣ် တၢ်မုၢ်တၢ်ဃၢ်ကလဲၣ် တဲလၢအပျံၤတၢ်မ့ၢ် အတအီၣ်တအီဘၣ်တၢ်လၢၤဘၣ်. ပှၤကညီလၢအတၢ်ဒုးအါန့ၣ် ပဘၣ်ဒုးအီၣ်လံ ပဘၣ်ဒုးအီၣ်လံယၤန့ၣ် အဝဲညီနုၢ်ယၤန့ၣ်န့ၣ် လဲၤသးယၤန့ၣ်ဃီလီၤ. အဒ်သိးပှၤကညီဂၤဒီးမ့ၢ်ယၤ နအိၣ်ဃိဒိၣ်မ့ၢ်ယၤ လၢနကစၢ်ကျီၢ် ကရဲကရဲန့ၣ်ဂီၤထံး မ့ၢ်ဧါ, အဝဲမၤကရဲကရဲ နတူၢ်တဝဲဘၣ်, မုၢ်တနံၤနအီၣ်ဘျီညီနုၢ်ဒီး, မ့ၢ်ဝဲ, နအီၣ်ဘျီညီနုၢ်လၢယၤန့ၣ်, ပှၤကိးညါယဟဲအိၣ်တကိးနၤ ပှၤ ယကနၣ်ဃီၤတၢ်ကူၣ်ဘၣ်ကူၣ်သ့အခ့ဒၣ်ဝဲ 2025 ထံကီၢ်တဘ့ၣ်ဘ့ၣ် တၢ်လဲၤထီၣ်လဲၤထီတမီၣ်န့ၣ်, အမဲရကၤတၢ်တမီၣ်န့ၣ် တရူးတၢ်တမီၣ်န့ၣ် ဒီးရၢၡါတမီၣ်န့ၣ်, ဒီးလၢထံကီၢ်ကါဃၢၤလၢ ယပၢ်တၢ် ယံပူၤတၢ်န့ၣ် ရၤတကဲးဒီး, ယံပူၤတၢ်န့ၣ်အိၣ်ဖးယံာ်လံ, ခီဖျိလၢ ပတဲဒ်လဲၣ် AI တၢ်ကူၣ်ဘၣ်ကူၣ်သ့အဃိန့ၣ် ထံကီၢ်လၢလဲၤထီၣ်လဲၤထီဒူၣ်န့ၣ် အဆၢမုၣ်ကနီၤပှၢ်တအဲၣ်ဝဲတမုာ်လၢၤဘၣ်, ဖိသၣ်ခွါတအဲၣ်မါလၢၤဘၣ်, ဒီး အိၣ်က့ၤထဲပှၤသးပှၢ် ပှၤဖိသၣ်န့ၣ် စှၤလီၤဝဲဒၣ်လၢထံကီၢ်တဘျုးဘ့ၣ်နီၤ. OK နီၤ ပကတဲမၤတခါဒီးလၢယဟဲကတိၤသကိးတၢ်ဒီးကၠီသ့ၣ်ဃံၣ် မ့ၢ်ဝဲဒၣ်တၢ်သံကွၢ်အတၢ်ထံၣ် အတၢ်ဟ့ၣ်ထီၣ်အ vision အတၢ်ဆိကမိၣ် ဘၣ်ဃးလၢတၢ်ကူၣ်ဘၣ်ကူၣ်သ့အခ့ခါလၢပကိးလၢ AI အစိၤ ကၠီၣ်တဲၣ်ကိးဝဲ ปัญญาประดิษฐ์ ปัญญาประดิษฐ์ အစိၤလၢပှၤဟီၣ်ခိၣ်ဖိတ့ထီၣ်ဝဲဒၣ်န့ၣ် အကဲဘျုးတဘျုးမံၤနီၤ အခိၣ်နူာ်ခိၣ်ကရၢ်ခါန့ၣ် ဆူလီၤလၢမဲာ်ချံပူၤဒီးနကွၢ်တၢ် တဲဝဲဒၣ်နကွၢ်ပှၤပိာ်မုၣ်တဂၤန့ၣ် အတဲတၢ်ဒီးနၤန့ၣ် မ့ၢ်အသးပူၤအဲၣ်ဘၣ်နၤယဲန့ၣ် AI တဲဘၣ်နၤခဲလၢာ်လီၤ မ့ၢ်ဧါတမ့ၢ်ဧါယဲန့ၣ်န့ၣ် အဃိန့ၣ်ဒီးတၢ် နဆူလီၤလၢနနၢ်ပူၤမတၤဒ်လဲၣ်န့ၣ် နမၤတၢ်အဝဲ control နခိၣ်နူာ်ခိၣ်တြၢ်န့ၣ် အန့ၣ်ခဲလၢာ်လီၤ. နဲဒၣ်န့ၣ် တၢ်တခါန့ၣ်ထံၣ်ဒ်လဲၣ်. တၢ်လၢ AI တခါန့ၣ် ယတဲနၤ အဝဲတၢ်ထံၣ်န့ၣ် ဒ်သိးလၢ တၢ်လၢပိာ်မုၣ်ပှၢ်န့ၣ် နအိၣ်ဘၣ်ဘျီအိၣ်လၢဒူဃ့သံအိၣ်ယဲ. ဒ်သိးလၢပတဲမးလိၤလိၤလၢပမါန့ၣ် ဒီးပကစၢ်မါန့ၣ်န့ၣ် ဘၣ်ဘျီနတဲလၢဘၣ်အိၣ်လၢဒူဃ့သံယဲ, ဒူဃ့သံန့ၣ် ပတဲလဲၣ် နပှ့ၤန့ၢ်ကွၢ် AI တခါ, AI န့ၣ် တဲဒီးဒိ ဒ်သိးလၢနဟဲက့ၤပၢနဂီၢ်ဖဲနၢ်ပူၤရဲၣ်ဘျီန့ၣ် အဝဲကမၤတၢ်လီၤ. အဝဲကမၤတၢ်ဘျီန့ၣ် တဲဒီးဒိ တဲဒီးနကဒုးကွၢ်နပၢ် အဝဲန့ၣ်ဝဲအဲၣ်ဒိး AI မၤတၢ်လဲၣ်န့ၣ် နပှ့ၤဒီး နပၢ်ခိၣ်သၣ်နတဲကွၢ်ယဲန့ၣ်နီၤ, အဲၣ်ဒိး အဝဲကသီၣ်လၢန့ၣ်, အဝဲဒီးနကလုၢ်န့ၣ်ကလီၤပှဲၤခဲလၢာ်လီၤ. နၤယမၤဃုာ်နမုာ်လီၤဘၣ် သးဘိ, မၤန့ၢ်တၢ်ခါန့ၣ်ထံၣ်, အဝဲနၢ်ဟူဝဲန့ၣ် အမ့ၢ်နမၤလၢန့ၣ်လီၤကပၢၢ်ဒီဂၤဖျဲၣ်, တၢ်မၤလၢအဝဲကဒူလၢနၤန့ၣ် အိၣ်လၢၤဘၣ်, အိၣ်လၢၤဘၣ် အဝဲကဖီၣ်ဒၣ်ဝဲကမၤဒၣ်ဝဲ အမ့ၢ် အဝဲဒၣ်အဲၣ်ဒိးသးဘိ ယကမၤဒၣ်ဝဲ ယကမၤဒၣ်ဝဲ ကန့ၣ်မး တၢ်လၢ AI မ့ၢ်မၤန့ၣ် နကလုၢ်န့ၣ်ကပၢၢ်ဒံးဧါ, နဒူတၢ်ဘၣ်ဆၣ်န့ၣ် အဝဲလဲၤလၢအကပၢၢ်လဲၤလဲၤလီၤ, AI မၤတၢ်, တၢ်န့ၣ် ပဘၣ်လဲၤဟံးန့ၢ် chip တခါ, မ့ၢ်ဝဲ မ့ၢ်ဝဲ ပှ့ၤန့ၢ် chip တခါဘျီ, တၢ်န့ၣ်ထွံလီၤခူသူၣ်ဒီး မ့ၢ်တဘၣ်သးဘၣ်အဲၣ်ဝဲလဲၣ် နာ်က့ဃီဒီး ပဘၣ်ထွံလီၤခူသူၣ်ဧါ မ့တမ့ၢ်ဘၣ် ဘၣ်တဲလိာ်သး, တမံၤမံၤ တၢ်လၢ AI တၢ် အဒိသိးနတဲမကီၢ်န့ၣ် အခီပညီလၢ ပှၤထွံလီၤဝဲဒၣ် program ခဲလၢာ်န့ၣ် အကဘၣ်အိၣ်လၢဒိကနၣ်ဒီးမၤထွဲလီၤ အဒူနၤတအိၣ်ဒီး အိၣ်ဝဲလဲၣ်, န့ၣ် အိၣ်လၢအဘၣ်မၤထွဲလဲၣ်, ပမ့ၢ်ပှ့ၤမ့ၢ်န့ၢ်ပသူဒီး ညီလၢအိၣ်လၢပကပၤတဂၤ အဒူတၢ်ဆူၣ်ဆူၣ်တဂၤ ဆိကမိၣ်သးကကဲဘျုးလဲၣ် လၢပှၤဒီးနၤလီၤ. အဝဲန့ၣ် အကဲဘျုးမးဂၤ ပှ့ၤမ့ၢ်န့ၢ်န့ၣ် ယဘၣ်သးပှ့ၤကယီလံ. မ့မ့ၢ်တၢ်တခါလၢအကဲဘျုးလၢယဂီၢ်ဒိၣ်ကတၢၢ်လီၤ. တၢ်ဘၣ်ဘျီပဝဲဒၣ်နၤသ့ၣ် ပကလုၢ်ထးခိၣ်ဘၣ်ဘျီ အတပီလီၤအဲၣ်ဒိၣ်ဒိၣ်ယဘၣ်. ခံခွါယၢ်ပာ်န့ၣ် ခိၣ်ကျဲပှဲၤထိကလီၤဒီး ဒီးယတဲဘၣ်ဃးလၢ AI နီၤ ကၠီခံ ဒီး လီၤဘၣ်ယကိးလၢဒိၣ်ဝဲ ပှၤတဂၤန့ၣ် နီၢ်ကီၢ်ညါဘီနယၤနီၤ ယတဲဘၣ်ဃးလၢတၢ်ကူၣ်ဘၣ်ကူၣ်သ့န့ၣ် တမ့ၢ်လၢယတဲလၢတၢ်ကစီၣ်ဒံးဘၣ် ဖဲန့ၣ်ခါန့ၣ် ယတဲဘၣ်ဃးတၢ်ကူၣ်ဘၣ်ကူၣ်သ့ခါဆူမဲာ်ညါဒ်လဲၣ်ဒ်လီၤ အဝဲဒၣ်တဲယၤ သရၣ်တဲဝဲ မ့ၢ်သ့မ့ၢ်ဘၣ် သးလိၣ်ဘၣ်စဲးပူၤဒံၣ်တဖျၢၣ် တဲဝဲတီၢ်ထီၣ်ဝဲလၢ ဒီပုၢ်ဝဲၢ်လၢထံချၢကီၢ်ချၢသးကညီၤပှၤယ့ၢ်တဲဝဲဒၣ် ဟဲက့ၤပှၤဒူပှၤ မၤတၢ်လီၤဘှံးဒီး မၤတၢ်လီၤဘှံးဟဲက့ၤဒီး ပှၤဒူပှၤဘၣ်ဘျီ ကနၣ်သးဂံၢ်ဘါတအိၣ်လၢၤဘၣ်တဲဝဲဒၣ် မ့ၢ်သ့န့ၣ်ဒ်သိးလၢ စဲးဘၣ်ဃးလၢ ပတဲညီလိၤလိၤနီၤ သးပဟဲတဲဒီးကၠီဃံၣ်လံ စဲးပူၤဒံၣ်ဧါ စဲးဆီၣ်ခံဧါ တၢ်မ့ၢ်အိၣ်န့ၣ် သးဝါသနာအိၣ်ဝဲ အမါအီၤနၢ်ဟူဝဲလၢဒၢးပူၤ နၢ်ဟူလံလၢဒၢးပူၤ မၤတခီ နမ့ၢ်မၤယၤန့ၣ် နပှ့ၤန့ၢ်သ့ယဝၤတန့ၢ်ဘၣ်တဲဝဲဒၣ် နမ့ၢ်တီၢ်ထီၣ်နဃုန့ၣ်ဒီးပှၤမုၣ်ပှၢ်ယ့ၢ် တဲဝဲဒၣ်ဘၣ်ဃးလၢ ပှၤတၢ်ပိာ်ခွါတၢ်တိာ်ဒူၣ်န့ၣ် အဝဲဘျံးဘျီကီၢ်ဖးတဲဝဲဒၣ် တဲတဲလၢနီထံၣ်လၢၤဒီး အဝဲန့ၣ်နမၤတပာ်ပဲာ်ဝဲလဲၣ် ဘၣ် ကဲထီၣ်ဝဲလဲၣ် နဲဒၣ်နထံၣ်ယၤလီၤတၢ်ခါန့ၣ် ပှၤမ့ၢ်တၢ်တခါန့ၣ်ဃီဒီး ယဆိကမိၣ်ဒီး နကမၤလၢပှၤတပာ်လီၤဒီး ပိာ်မုၣ်ပှၢ်အဝဲဒၣ် အတၢ်သးလီဒိၣ်ဒိၣ်ဘၣ်နၤ ဘၣ်မနုၤ နမ့ၢ်မၤကဘၣ်မၤခံပာ်လၢ တၢ်ခံခီယၢ်ပာ်န့ၣ် အမ့ၢ် မ့ၢ်လဲၤကျဲဘၣ်လဲၤတဘိဃီမး အမဲာ်ဆူၣ်တကဘၣ်ဆူၣ်ဒ်သိးလီၤ. အဆူၣ်ပာ်အကၢ်ပာ်ဒီး အဝဲပာ်စံၣ်ဖျိးဒ်နဃုဘၣ်လီၤဝဲလဲၣ်. ယဲဒၣ် တဲလိၤလိၤယမါန့ၣ် ဘၣ်ဘျီတဲကဲ, တဲဒၣ်ဒီး တမူတကိးအိၣ်ယမးဒီး န့ၢ်ဘၣ်မၤစ့ ဒိၣ်ဆံးဒိၣ်ဆံးက့မးတဲယၤ, တၢ်ဟဲနုာ်န့ၣ် နပှ့ၤန့ၢ်အီၤ တူၢ်ကတာ်ဒီတဒုသးတဲဝဲ, လၢဘၣ်နသူၣ်ဘၣ်နသးန့ၣ်, မၤကန့ၣ်မ့ၢ် ဘၣ်တဘျီဘျီ ဆဲးသးထီၣ်သးလၢသးဖီခိၣ်အမုၢ်ယဘၣ်တဲယၤန့ၣ်, ကနၣ်ဒီးတၢ်န့ၣ်ဒီး အိၣ်ခံဂၤဒီး တၢ် သံၣ်ထီၣ်လၢဆီလံဒီး နမၤကဒီးလၢန AI တဒူၣ်န့ၣ် နသ့ၣ်ပျၢ်လ့ၣ်အိၣ်လၢသး, နာ်က့ၤ နာ်က့ၤမ့မ့ၢ်လၢအိၣ်ယံၤဒုး သုသ့မးတၢ်ခါန့ၣ်, နအဲၣ်ဒိးတဲတၢ်တမံၤမံၤတယၢ်လၢဘၣ်ဃးလၢတၢ်ကူၣ်ဘၣ်ကူၣ်သ့ဟီၣ်ခိၣ် အတၢ်ကူၣ်ဘၣ်ကူၣ်သ့လၢမုၢ်မဆါတနံၤညါလၢ အဟဲဘၣ်ဃးဒီးပတၢ်အိၣ်မူသ့ၣ်တဖၣ် လၢပှၤသူအီၣ်ဝဲသ့ ပတဲမးတၢ်ဝဲဒၣ်ပတၢ်တအိၣ်တၢ်တယၢၤနီၤ, ပကမၤအီၣ်စ့ ပကခးကသံၣ် ဖးလဲၢ်ဖးထီ ပကပှ့ၤန့ၢ် အဝဲဒၣ်စဲးခးကသံၣ်လၢကစၢ်ကယူၤဒၣ်ဝဲ လဲၤဒၣ်ဝဲ ကခူၣ်ဒၣ်ဝဲ ကသူၣ်ဒၣ်ဝဲဘုခ့ သူၣ်ဒၣ်ဝဲဘုတပမၤတသ့ဂ့ၤ တၢ်လီၢ်တၢ်ကျဲတအိၣ်က့ဘၣ်. နအဲၣ်ဒိးဟ့ၣ်ထီၣ်တၢ်ထံၣ်တမံၤမံၤကပှၤလၢ ဒ်သိး ဒီပုၢ်ဝဲၢ်လၢကကနၣ်ဝဲဒီးကဲထီၣ်ဒၣ်ဝဲတၢ်ဂံၢ်တၢ်ဘါ ဒီးယဆိကမိၣ်ဒီး အခါဘျီဒၣ်တၢ်လဲၤထီၣ်လဲၤထီနီၤ, ဒ်သိးလၢ technology အဝဲဒၣ် လဲၤထီၣ်လဲၤထီဘျီန့ၣ် ပကတဲယၤလဲၣ်, ဒ်သိးပကတဲမး AI တခါန့ၣ်ဒုး ဒ်သိးပအိၣ်ကၠီအိၣ်လိၣ်ကျါဒုးတဲဒုး ပလိၣ်ဝဲတၢ်အမံၤလၢအမျိုးလီၤ. မ့ၢ်ယၤ, ပလိၣ်ဝဲတၢ်အမံၤလၢအမျိုး ဒီပုၢ်ဝဲၢ်လၢအမၤသ့ၣ်မၤအီၣ်ကျိးမ့ၢ်ဂ့ၤနီၤ, အဒ်သိးယၤမၤသ့ၣ်မၤအီၣ်ကျိးမၤတၢ်တမံၤမံၤမ့ၢ်ဂ့ၤနီၤ, ပကမၤကဲ ပကမၤမတၤလဲၣ်, တဲတဲန့ၣ် ပကနီၣ်ဘၣ် AI လိၣ်န့ၣ်လီၤ. နၤသ့ၣ်န့ၣ် ပစ့မ့ၢ်အိၣ် ပစ့မ့ၢ်အိၣ်န့ၣ် ပမိၣ်သးပှ့ၤန့ၣ် ဘၣ်မနုၤဃိလဲၣ် သူၣ်ဘုခ့ပတကစၢ်တဘၣ်သူၣ်လၢၤဘၣ်. မ့ၢ်ဧါ, ပမၢအဝဲပှ့ၤထီၣ်လၢဘုခ့ချံတတဲာ်ဘျီ အဝဲလဲၤလၢက လဲၤလီၤ. အဃိဒၣ်န့ၣ် ဒီပုၢ်ဝဲၢ်သ့ၣ်ကိးဒံကိးဂၤနီၤ, ကတဲဘၣ်က့ၤ ဖဲဒၣ်မၤအီၣ်သ့ၣ်မၤအီၣ်ကျိးဒ်သိးပှၤမ့ၢ်နီၤ, သူၣ်အီၣ်ဘုသူၣ်အီၣ်ဟုဒူၣ်န့ၣ်နီၤ, မၤမ့ၢ်သ့န့ၣ် ပကပာ်ဖှိၣ်ဘၣ်ပစ့ မုၢ်တနံၤန့ၣ် တုၤလၢပပှ့ၤအီၤမ့ၢ်န့ၢ်န့ၣ် ဘၣ်ဃးပကပှ့ၤကွၢ်တဒုနီၤ. ဘၣ်ဃးဒ်သိးနၤနပှ့ၤန့ၢ်တဒုယၤ, ဝံၤလီၤနပျဲငါက့ၤဒီးမ့ၢ်ယၤ မၤယါ ယမ့ၢ်ပှ့ၤဘၣ်ဖုးလၢ အဝဲဒၣ်အဆိကမိၣ်စၢၤအံၤတၢ်ခါ ဟ့ၣ်ကူၣ်ယၤသ့တခါ, နဲဒၣ်နမ့ၢ်ပှ့ၤလၢအမံလၢနကပၤခါ ပခီတီလဲလိာ်သးယါအံၤ, မ့ၢ်ကလိညါယါတၢ်န့ၣ် အလိညါဝဲ, ဘၣ်တီလဲဒီး ဝဲ ယတၢ်အအိၣ်လၢယကပၤတခါယၤ, လၢဂီၤဒ်ဘၣ်သူၣ်ဘုခ့နၤ ပှၤယလိၣ်ဘၣ်ပှၤသူၣ်ဘုခ့နၤ, အီၤနဟဲဟံးန့ၢ်တၢ်, ယဟံးန့ၢ်တၢ်, ယဲဒၣ် နဟံးန့ၢ်တၢ်, ခဲကီးတိဒီးလၢယၤဒ်အဝဲတဲဝဲ ကတဲထီၣ်လၢပယီၤကျိာ်, အကိးနီၢ် ကျွန်တော်မကြိုက်ဘူး, အကိးနီၢ် ကျွန်တော်မကြိုက်ဘူး ဒ်မၤတ့ၢ်ဝဲလဲၣ်. အဝဲန့ၣ်မ့ၢ်ဟဲက့ၤကစၢ်အိၣ်ဒီး အမ့ၢ်တဲအကိးနီၢ် ကျွန်တော်မကြိုက် ဒီး ဖြည်းဖြည်း ဖြည်းဖြည်း နဘၣ်တဲယၤန့ၣ် တဲတၢ်မကီၢ်ထံၣ်ပှၤလီၤတံၢ်နၤ နတဲတၢ်န့ၣ်, အဒိဒ်သိးဟ့ၣ်ကူၣ်ဟ့ၣ်ဖးဒီပုၢ်ဒီဝဲၢ်လၢ အိၣ်ဒီးဘူးလိာ်သးနီၤ, သဝီဂၤဖျၢၣ်ဖျၢၣ်နာ်က့ မ့ၢ်ဘူးလိာ်သးနီၤ, နပှ့ၤလၢ စဲး drone မ့ၢ်ဂ့ၤလၢဖးဒိၣ်ဒူၣ်န့ၣ် အခိၣ်နူာ်န့ၣ် မ့ၢ်ဒၣ် AI လီၤ. န start နနီထီၣ်ဧါ, နတဘၣ်ကွၢ်လၢာ်လဲၣ်, နမၢလီၤကစၢ်လဲၣ် မၤတၢ်ဒ်ကျီကျါဒီး အတၢ်မၤဝံၤ အကသံၣ်ထံမ့ၢ်လၢာ်ဟဲက့ၤ, အဝဲကျီနီၣ် ခိးဘိနီၣ်မတၤဒ်လဲၣ် သူၣ်တၢ်မ့ၢ်ဝံၤ ဘုခ့ချံမ့ၢ်လၢာ်ကစၢ်ဟဲက့ၤ, နတဲတၢ်ပိၢ်ဘၣ်ကၠီခံ, ဘၣ်ခီတလဲလၢၤဘၣ်, ဘၣ်ခီတလဲသးဒီး, ဒီးပိၢ်ဘၣ်ဝဲဒီး နတၢ်ဒ်သိးတဲဒိအလဲၤဖံးလဲၤမၤတၢ်သ့, ယဲဒၣ်န့ၣ် ဘၣ်ဃးလၢအိၣ်လၢကပၤဃီန့ၣ် လၢပှဲၤမ့ၢ်ယၤ, ယကဟ့ၣ်နၤ အိၣ်လၢနကပၤတနၤဂီၢ်, နတၢ်ယကလဲၤမၢနတၢ်တနံၤမ့ၢ်ယၤ, အပူၣ်တဘၣ်ယၤန့ၣ်န့ၣ်, အလဲၤသးယၤန့ၣ်န့ၣ်, နသ့ၣ်ဒုးဒီပုၢ်ဝဲၢ်လၢ မူသးတီတလဲယၤဒုး အိၣ်ဒီဒူၣ်ဂၤတဂၤဒီး နာ်က့ဒုး ပတဲလိၤလိၤဒီး ပကဲပၢ်မး, မ့ၢ်ဝဲ မ့ၢ်ဝဲ ပကဲပၢ်န့ၣ် ပကိးဝဲလၢဟံၣ်ခိၣ်ယ့ၤ, ဟံၣ်ခိၣ်လံဧါ မ့ၢ်ဝဲ မ့ၢ်နၢ်ခီဖိ, ကၢ်ဃၢၤန့ၣ် ပမ့ၢ်ဘၣ်ပှ့ၤ အဝဲစးစံၣ်ပၠးကွၢ် မၤကွၢ်ပၠးကွၢ်န့ၣ် ကဘၣ်အိၣ်လၢပိာ်ခွါလီၤ ဖီမုၢ်ဂီၤန့ၣ် ဟ့ၣ်ဒုးသူဒံးဘၣ်ဆိ, အဝဲဒၣ်န့ၣ် ပကနၣ်လၢအမ့ၢ်ကဲထီၣ်တၢ်ဘျုးတၢ်ဖှိၣ်တဲတဲန့ၣ် ဒီးပဟ့ၣ်တၢ်ခွဲးတၢ်ယာ်လၢခံသ့မး, မ့ၢ်ဝဲ တၢ်ဒ်လဲၣ်သ့လီၤ, ဒ်သိးလၢနတဲ အဝဲ တကိးအိၣ်တဂၤဒီး မ့ၢ်ဘၣ်ခီတလဲသိဒီး ဘၣ်ဒီးယမၤတပ့ၢ်ဘၣ်နၤ, အတၢ်ခိၣ်ဘ့ၣ်တအိၣ်ဒီးဝဲ တကိးတဂၤန့ၣ် လၢဖိးလီၤ Facebook ဆူၣ်ဆူၣ်ဂၤန့ၣ်, ဒီးအဝဲန့ၣ်ဒီး ပကဘၣ်တီတလဲလၢ AI ဝဲ နမၤတီတလဲလၢအနီၢ်ကီၢ်ဒုး နဖှဲးလဲၤဝဲလၢ အနီၢ်ကီၢ်မ့ၢ်ဝဲတဲတဲနၤလၢ AI မး, AI န့ၣ် AI ဒူတၢ်သ့ကီး, အခီပညီအတဲနၤသ့ကီး, တၢ်တမ့ၢ်လၢကစၢ်ဘၣ်န့ၣ် အဝဲနဘၣ်ဆီၣ်ရဲၣ်ကီးက့ၤအ program လၢသီတမံၤဝဲ မၤဖီပူၤ ဖီပူၤ no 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 ဖီကျါ no no အဝဲကိၢ်လီၤဘၣ် တၢ်တမ့ၢ်အကစၢ်ဘၣ်သ့ၣ်ညါဝဲ, မ့ၢ်ဝဲ မ့ၢ်ဝဲ, OK နီၤ မ့ၢ်ဒၣ်တၢ်ဟဲအူကလံၤဒီးကၠီဃံၣ်, အဃိန့ၣ် ပအိၣ်တဂၤဒီးအိၣ်တမုာ်ယဲၢ်ဘၣ်နီၤ, ကလဲၣ်ပတၢ်ချုးတၢ်ဒၣ် relax မၤလီၤကဆှၣ်က့ၤ ပတၢ်ဆိကမိၣ်ဆိကမးခဲလၢာ်ခဲဆ့ဒီး ပလီၤဘှံးလီၤတီၤ မတၤပဟး action သ့လီၤ. အဃိန့ၣ် ယဟဲအိၣ်ကၠီသ့ၣ်ဃံၣ် ဒီးမုာ်ဒိၣ်မးလီၤ. ပထံၣ်လိာ်သး နဆဲးဖိလိာ်သးမးမးလီၤခံဂၤ, မ့ၢ်အဝဲခံဂၤန့ၣ် မ့ၢ်သ့ၣ်ညါဘၣ် အဝဲတဂၤန့ၣ် ကၠီပှၢ်န့ၣ်, ကၠီပှၢ် သကိးဒုးအိၣ်ဖဲအံၤဒုး ပတိၢ်လိာ်သးလၢညါ ပဒိသကိးဘၣ်တၢ်ဂီၤမူဒုး ပအိၣ်လွံၢ်ဂၤမး, ပဆဲးကျိးလိာ်သးန့ၣ်ဒုးန့ၣ်မး ဘၣ်အဝဲဒၣ် အဝဲတဂၤန့ၣ် လူၤဃုမုၣ်ကနီၤန့ၣ် ဆဲးအီၤဘၣ်ဘျီတန့ၢ်ဘၣ်ဒီး အတၢ်တအိၣ်ဘၣ်, အတချုးဘၣ်တဲဝဲ, အတချုးဒီးကၠီနိ, မ့ၢ်လၢအဝဲတဂၤန့ၣ် နဆဲးတဖီၣ်နတၢ်ဘၣ် မ့ၢ်တုၤလၢနတလိၣ်ဘၣ်ဆဲးဘၣ် ဆဲးကဒါက့ၤနၤဘျီန့ၣ် ဒူပယၤနၤအိၣ်ဒံး, ပကတဲဝဲတၢ်ဒိန့ၣ် ဘၣ်ပာ်မၤလၢအဝဲဒၣ် အစညါတဂ့ၤဘၣ်, အစညါတဂ့ၤဘၣ်. OK လီၤ, တၢ်ဘျုးတၢ်ဖှိၣ်ဖးဒိၣ်ဖးလံလီၤ. တၢ်ဟဲကတိၤသကိးတၢ်တဟါညါအံၤ ယဆိကမိၣ်သးလၢ အမ့မ့ၢ်သနာ်က့ တၢ်ဆူကီၢ်လ့ၣ်ပျ့ၤတစဲးတမှဲး မ့ၢ်ပာ်နာ်က့ဒီး တၢ်လီၤနံၤတစဲးတမှဲးလၢနၢ်ဟူလၢကၠီသ့ၣ်ဃံၣ်နာ်က့ ယဆိကမိၣ်သးလၢ အဝဲဒၣ်န့ၣ် ပတၢ်ဆိကမိၣ်ဒီးပတၢ်စံးကတိၤခါန့ၣ် အဘၣ်ဒီး အကလီၤတိၢ်လၢပှၤသူၣ်ထီၣ်ဝဲ AI အလီၢ်ခံဒံး ပှၤတဒူၣ်န့ၣ်လဲၤဖးယံာ်လံ, လဲၤဖးယံာ်ကစံးဆၢနတၢ်သ့ခဲလၢာ်ခဲဆ့လီၤ. ပတဲမကီကန့ၣ် တဲလၢပှ့ၤတၢ်ဂီၤဖိယါန့ၣ် ခဲကီး မၤလဲၤမၤက့ၤပှၤမုၢ်ပှၢ် ဘၣ်လၢပှၤကျီဘီၣ်ခါ မုၢ်ပှၢ်ဝံပသံးဘီၣ် စူးဖှိၣ်စ့ပှ့ၤဝဲတဒုလၢမၢလၢ အမံလၢကပၤတကနၣ်ဃုလၢပှၤဘၣ် ကဲထီၣ်တၢ်ကီက့ၤတၢ်န့ၣ် တၢ်လၢ အဂ့ၤတမံၤနီၤ တၢ်ကီ အဘၣ်ဘျုးတမံၤ အတဘၣ်ဘၣ်ဃးလၢပဂီၢ်တဘၣ်ဘျုးအိၣ်တမံၤမးယါန့ၣ် ဒီးမ့မ့ၢ်လၢတၢ်ဒီသဒၢဒုးကနၤလီၤ. အဝဲဒၣ်န့ၣ် ပှၤပျးလီၤဝဲ ပထံၣ်ဘၣ်လံနီၤ. မ့မ့ၢ်လၢကပၢ်န့ၣ် ပတီၢ်ထီအဝဲသ့ၣ်မၤဝဲဒၣ်လၢ ကးယူၤလၢတၢ်ဖးဖီပှၤတလိၣ်နီၤဘၣ်. taxi ခီပညီန့ၣ် တၢ်ကူၣ်ဘၣ်ကူၣ်သ့အခ့ဒီး ဝဲဒၣ်ဒီး ပမ့ၢ်တချုးန့ၢ်လၢၤဘၣ်လၢကီၢ်ကၠီၣ်တဲၣ်ပူၤဒီး ပဖိမုၣ်ဖိခွါချုးန့ၢ်ဝဲမးနီၤ. OK တၢ်ဘျုးဒိၣ်မးလီၤ. စံးဘျုးကၠီဃံၣ်လၢဟ့ၣ်ယၤတၢ်ဆၢကတီၢ် ဒီးတဲဆ့ၣ်နီၤတဲသကိးတၢ်ဒၢအီၤ, ဒီးပဟဲအိၣ်လိာ်သးယါဒီးမ့ၢ်တၢ်ဂ့ၤက့ၤ နီၢ်ကီၢ်တနံၤညါ မ့တမ့ၢ်လၢကၠီသ့ၣ်ဃံၣ်အိၣ်လါဘၣ်ဒီး ပကလဲၤဒိးဝံၤခံဂၤ, ဒီးဘၣ်လၢအဝဲအိၣ်ဘှံး ဘၣ်လၢဝါထါဒီးနီၤ မုၢ်နံၤဒိၣ်လၢအိၣ်ဘှံးခီပညီ တဟါမၤသံတၢ်ဘၣ် ခးထိၣ်ဘၣ် မ့မ့ၢ်ဒ်န့ၣ်ဘၣ်န့ၣ်တထံၣ်အီၤဘၣ်, ဂီၤနီၢ်ကုၢ် အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပူၤဒုၣ်ပူၤဒါ ဆူတၢ်မၤနၢၤဖီတၢၢ် မ့ၢ်ယၤဒီးကၠီသ့ၣ်ဃံၣ် တၢ်ဆၢဂ့ၤဘၣ်ဒီပုၢ်ဝဲၢ်ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.